မ့ၢ်ဧါ, ယဆိတပၤလီၤ, ယဆိပၤ, ဘၣ်ယဆိတပၤပၤလီၤ, လၢမး, န့ၣ်, လၢလၢခါသး, ဝဲဒၣ်ဃၢဖးန့ၣ်, မ့ၢ်ဧါ, မ့ၢ်ဧါ. ကလဲၣ်, နံၤဘၣ် နံၤဘၣ်, နီၢ်ဖိရၣ်ကလဲၣ်, ပှၤခံဂၤဒ်န့ၣ်, ပှၤခံဂၤန့ၣ်, ကဲ, မၤခံဂၤ, ဖဲန့ၣ်ခံဂၤမး, ခံဂၤမးလီၤ, တၢ်ဒ်တဂၤတန့ၢ်ဘၣ်, တဂၤလဲၣ်, ခံဂၤ, ခံဂၤမး, ခံဂၤန့ၣ်လီၤ, ယပန့ၢ်ဘၣ်, အကဲလၢ အကဲလၢ, ယန့ၣ်, န့ၣ်ပဒုးယီၤနၤမး, ဒ်ယၤန့ၣ်, ဒ်ကလဲၣ်, ညါ ကိၢ်လီၤဆိလီၤ, ယီၤလီၤ, တန့ၣ်ဖိယၤနယိၤခံဂၤဒီး ပှၤကယိၤဂၤယိၤန့ၣ်, ယီၤဒီးယီၤန့ၣ်ဘၣ်, ယီၤတဂၤမ့ၢ်ယဒ်ယီၤတဂၤ, ယဒ်တမ့ၢ်ကဲမး, အယၤယီၤယီၤဝံၤယဲ, ယီၤခံဂၤဘၣ်လၢ ယီၤခံဂၤ, နပျၢ်ဘၣ်နၤ ဝါမၤတပ့ၢ်ဘၣ်တဂၤဒုး, နီၢ်ထီဘၣ်ဒိဆါယဲ, ပထံၣ်ဘၣ်သုတယီၤဘၣ်, တပျၢ်ယၤ,